ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤဒုး အဝဲဒၣ်တၢ်ကစီၣ်န့ၣ် တမ့ၢ်တၢ်လၢအဂုၤအဂၤဘၣ်နီၤ. ဆၢကတီၢ်ခဲဒုး ပသ့ၣ်ညါလီၤမ့ၢ်နီၤ, ပှၤသူၣ်ပိၢ်သးဝးဒီးအဝဲတၢ်ခဲလၢာ်ခဲဆ့န့ၣ် ဒ်ပတဲတ့ၢ်အသိးလီၤ. ခဲဒုးသီၣ်ဘံဘူစးတၢ်လၢ social media ပူၤမ့ၢ်နီၤ. ယဲစ့ၢ်ကီး ပှၤဟဲသံကွၢ်ယၤဘၣ်ဃးတၢ်ဂ့ၢ်ဝဲဒီဒူၣ်ညါနီၤ. သနာ်က့ယဲဒၣ်န့ၣ် ယတဆၢတဲာ်တၢ်ညီညီဘၣ်နီၤ, ယတဲလိၤလိၤ ယဆၢတဲာ်တၢ်လၢကလံၤကျါဒုး နီၢ်တဂၤတၢ်ဆၢတဲာ်ဒုးတသ့ဘၣ်. ဘၣ်မနုၤယခိးကွၢ်ဝဲဒၣ်လၢ statement သ့ၣ်တဖၣ်ကဟးထီၣ်ဝဲဒၣ်လၢအလီၤတံၢ်လီၤဆဲးမးဒီး အဝဲဒၣ်ယကပာ်ဖျါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲပၠးဒီပုၢ်ဒီဝဲၢ်အီၤဒ်န့ၣ် ဒီပုၢ်ဒီဝဲၢ်တနီၤနီၤဒ်န့ၣ် အဲၣ်ဒိးသ့ၣ်ညါဝဲတၢ်လၢအလီၤတံၢ်မ့ၢ်နီၤ. အဃိန့ၣ်တနံၤညါဒ်န့ၣ် ပက့ၤကွၢ်က့ၤလံာ်တၢ်ထိၣ်သတြီၤန့ၣ် ဘၣ်ဃးဝဲဒၣ်လၢသုးခိၣ်အဲၣ်စ့ဝါ ဒီးအဝဲဒၣ် ဖးသီခါမ့ၢ်နီၤ, အဝဲသကိးဖးသီခါဒ်န့ၣ် အသ့တၢ်က့ၤဘၣ်ထွဲကဒါဝဲဒၣ်ဒီး KNLA တၢ်ဂ့ၢ်အီၤဒ်န့ၣ် လံာ်တၢ်ပရၢဒ်န့ၣ် ပမ့ၢ်က့ၤကွၢ်ဒ်န့ၣ် တနံၤညါဒ်န့ၣ် ပထံၣ်ဝဲဒၣ်လၢအဝဲဒၣ် KTLA တကပၤန့ၣ် ထုးထီၣ်ဝဲလံမ့ၢ်နီၤ, လၢအဝဲဒၣ် အဝဲ KTLA သုးဝဲၤလီၢ်ခိၣ်သ့ၣ်မ့ၢ်နီၤ, ပသ့ၣ်ညါဝဲဒၣ်လၢ ပၢၢ်ဆၢဝဲၤဒၢးခိၣ်ကျၢၢ်မ့ၢ်နီၤ, သုးခိၣ်ဒ့ဝံးလီဒူန့ၣ် ဒ့ဝံးလီဒူန့ၣ် ပာ်ဖျါထီၣ်ဝဲလံစ့ၢ်ကီး, ဒီးပမ့ၢ်က့ၤကွၢ်ကဒါလၢသုးခိၣ်အဲၣ်စ့ဝါအလံာ်တဘ့ၣ်အီၤဒ်န့ၣ် ထုးထီၣ်တ့ၢ်ဝဲဒၣ်လၢလါ အဝဲခီပညီန့ၣ် အဝဲက့ၤဝဲဒၣ်လၢအဝဲ ဆယ့်တစ်လပိုင်း လါ November 6 သီအနံၤလံမ့ၢ်နီၤ. အဃိန့ၣ် ပာ်ဖျါထီၣ်ဝဲဒၣ်ထံၣ်ဖဲတနံၤညါလီၤ. အဃိန့ၣ် ထံၣ်ဝဲလံာ်ခံဘ့ၣ်ဃီဒ်န့ၣ် အဝဲယကတဲကဖးပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် အလံာ်တၢတဘ့ၣ်န့ၣ်ဒ်န့ၣ် အဝဲန့ၣ် ဟဲဝဲဒၣ် statement န့ၣ် ဆိကမိၣ်ကဟးထီၣ်ခံဘ့ၣ် လၢယအိၣ်တဘ့ၣ်န့ၣ် တုၤဝဲဒၣ်လၢပယီၤကျိာ် statement န့ၣ် ဟးထီၣ်ဝဲဒၣ်တၢတဘ့ၣ်န့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကတဲပၠးဒီပုၢ်ဒီဝဲၢ်မ့ၢ်နီၤ, ကဖးပၠးဒီပုၢ်ဒီဝဲၢ် လၢယ Facebook န့ၣ် ယ post လီၤစ့ၢ်ကီးလံမ့ၢ်နီၤ. တၢ်တခါအံၤန့ၣ် လၢယဂီၢ်န့ၣ် တမ့ၢ်တၢ်လၢအကီဘၣ်မ့ၢ်နီၤ, မ့ၢ်တၢ်လၢပကတဲလဲၣ် ခီပညီန့ၣ် သုးခိၣ်အဲၣ်စ့ဝါ အတၢ်က့ၤနာ်က့လၢ KNLA မ့ၢ်ဂ့ၤ တကမၣ်ဘၣ်မ့ၢ်နီၤ. ဘၣ်မနုၤအဃိလဲၣ် အအိၣ်န့ၣ်လၢ KTLA နာ်က့သ့ၣ် အတကမၣ်စ့ၢ်ကီးဘၣ်. ဘၣ်မနုၤလဲၣ် တၢ်ဂဲၤဆၢထၢၣ်ခးသုးမီၤစိရိၤလီၤမ့ၢ်နီၤ. တမ့ၢ်လၢဟးဒွဲၣ်ဒဲကဝီၤ ဟဲနုာ်လီၤခးဒဲကဝီၤ ဟဲနုာ်လီၤဟးခးဒူသဝီတမ့ၢ်ဒီးမ့ၢ်ဧါ. အဃိန့ၣ် ပဘၣ်ကွၢ်တၢ်လၢအထီတမံၤအီၤဒ်န့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် သုးမုၢ်ဒိၣ်တဖုအတၢ်ဂဲၤဆၢထၢၣ်သကိး တၢ်ဖီၣ်လိာ်သးစုဒီးတၢ်ခးသကိးန့ၣ် အိၣ်လီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤလၢအကွဲးလီၤဝဲဒ်လံာ်ကွဲးဖျါဝဲအသိးဒီး ကတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးအဝဲန့ၣ် တၢ်ဂ့ၢ်န့ၣ်ဟဲဝဲဒ်အံၤ ကွဲးလီၤဝဲဒၣ်န့ၣ် တဲဝဲဒၣ်မ့ၢ်နီၤ, အဝဲတီၢ်လီၤဝဲ logo န့ၣ် Lion Battalion Lion Commando နီၤ, ဗျူဟာစစ်ကြောင်းနီၤ, ယိလၢအရူန့ၣ် တီၢ်လီၤဝဲတစဲး Lion Battalion Lion Commando စစ်ကြောင်းမ့ၢ်နီၤ. အဝဲမ့ၢ်ဝဲဒၣ်ခ့ယုၢ်သုးကျိၤ, ခ့ယုၢ်သုးကျိၤအံၤန့ၣ် ထုတ်ပြန်ကြေညာချက်နီၤ, ထုးထီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ ရက်စွဲမ့ၢ်နီၤ, 6 ရက် နိုဝင်ဘာလ 2023 ခုနှစ်နီၤ, ကွဲးလီၤဖျါဝဲဒၣ်တၢ်ဂ့ၢ်တၢ်ကျိၤဖဲန့ၣ် အကြောင်းအရာနီၤ, တၢ်ဂ့ၢ်တၢ်ကျိၤ တဲဝဲဒၣ် KNLA ကရင်အမျိုးသားလွတ်မြောက်ရေးတပ်မတော်၏ တပ်မတော်၏ စည်းမျဉ်းစည်းကမ်းဥပဒေအောက်တွင် ပါဝင်လုပ်ဆောင်ပြီးဖြစ်ကြောင်းနီၤ. ခီပညီန့ၣ် ကွဲးဒၣ်ဒ်မ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ် လၢအဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ် KNLA အတၢ်ပာ်လီၤသနူကျိၤကျဲ တၢ်ဘျၢအဖီလာ်န့ၣ် ပဝဲဒၣ်ပပာ်ဖှိၣ်ဃုာ်မၤသကိးတၢ်လံန့ၣ်လီၤ. ကွဲးဝဲဒၣ်ဒ်န့ၣ် နီၣ်ဂံၢ်တၢတထံၣ်န့ၣ် ကွဲးဝဲဒၣ်ဒ်လဲၣ်, နံပါတ် 1 နီၤ, မိမိတို့၏ Lion စစ်ကြောင်းသည် ယခင်က KTLA လက်အောက်ခံ စစ်ကြောင်းတစ်ကြောင်း ဖြစ်ခဲ့သော်လည်း ယနေ့မှစ၍ KNLA ကရင်အမျိုးသားလွတ်မြောက်ရေးတပ်မတော် အမှတ် 6 တပ်မဟာ ကွပ်ကဲမှုအောက် တရားဝင်ကူးပြောင်းလိုက်ပြီးဖြစ်ပါသည်နီၤ. ပဝဲဒၣ်အဝဲ Lion သုးကျိၤအံၤန့ၣ် တဘျီတ့ၢ်အခါန့ၣ် ပလၢအပူၤကွံာ်န့ၣ် ပမ့ၢ်တ့ၢ်ဝဲဒၣ် အဝဲ KTLA ကီၢ်သူလ့ၤ Army အဝဲဒၣ် အသုးကျိၤ အိၣ်ဝဲဒၣ်ကီၢ်သူလ့ၤ Army စုဒုၣ်စုတီၤဖီလာ် ပမ့ၢ်တ့ၢ်ဝဲသုးကျိၤတဘိ ဘၣ်ဆၣ်သနာ်က့ ဆၢကတီၢ်ခဲအံၤန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲ တၢ်ပၢတၢ်ပြးအဖီလာ်န့ၣ် လၢသုးက့ဃုတကပၤ ခီပညီသုးက့ဃုအဖီလာ်န့ၣ် ပဝဲပပၣ်ဃုာ်ပၣ်ဂီၢ်က့ၤဝဲဒၣ်လံနီၤ, ဒီးအဝဲန့ၣ် မ့ၢ်ဝဲဒၣ် ပက့ၤနုာ်လီၤဝဲလၢအဘၣ်ဝဲဒၣ်တၢ်သိၣ်တၢ်သီတၢ်ဘျၢလိၤလိၤစ့ၢ်ကီး လၢပနုာ်လီၤပာ်ဖှိၣ်ဃုာ်မၤသကိးဒၣ်သုးက့ဃုလံန့ၣ်လီၤ. ကွဲးဝဲဒ်န့ၣ် နီၣ်ဂံၢ်ခံထံၣ်တထံၣ်န့ၣ် ကွဲးဒီးဝဲဒ်လဲၣ်, ရှေ့ဆက်ဆောင်ရွက်မည် စစ်ရေးတာဝန်များအား KNLA ကရင်အမျိုးသားလွတ်မြောက်ရေးတပ်မတော်၏ sorry ကရင်အမျိုးသားလွတ်မြောက်ရေးတပ်မတော်၏ စည်းမျဉ်းစည်းကမ်းဥပဒေများနှင့်အညီ အာဏာရှင်စနစ် ကျဆုံးရေးမှု ပေါင်းတပ်ဖွဲ့ ကျဆုံးရေးမှု ပူးပေါင်းတပ်ဖွဲ့များနှင့် အတူတကွ ဆက်လက်တိုက်ပွဲဝင်သွားမည်ဖြစ်ပါသည်. ခီပညီခံထံၣ်တထံၣ်န့ၣ် ကွဲးလီၤဝဲဒ်လဲၣ်န့ၣ်နီၤ, လၢပကစဲးဆူမဲာ်ညါ လၢပကစဲးခါထီၣ်ခီၣ်ဆူမဲာ်ညါဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသိၣ်မှံၤသုးလၢပာ်ဖှိၣ်သ့ၣ်တဖၣ် ဒ်အဝဲ KNLA တၢ်ပာ်လီၤသးအသိး လၢတၢ်ကဒုးလီၤပှီၢ်ဝဲသုးမီၤစိရိၤအကျိၤအကျဲသနူ ဒီးပလဲၤဝဲဒၣ်တၢ်သိၣ်တၢ်သီတဘိတပူၤဃီဒ်သိးသိးအံၤန့ၣ် အဝဲပပာ်ဖှိၣ်ဃုာ်သးဒီး သိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ အဝဲပကစဲးမၤဝဲ ဒီးပကစဲးဒုးဝဲသုးမီၤစိရိၤတုၤလီၤပှီၢ်တစုန့ၣ်လီၤ. နီၣ်ဂံၢ် 3 နီၤ သိၣ်ဖျ့ပာ်၍ လမ်းယဲၢ်စစ်ကြောင်းသည် KNLA ကရင်အမျိုးသားလွတ်မြောက်ရေးတပ်မတော် အမှတ် 6 တပ်မဟာ လက်အောက်ခံ စစ်ကြောင်းဖြစ်ပါကြောင်း အများပြည်သူရှိနေရာသို့ အသိပေးထုတ်ပြန်ရှိပါသည်. ဆၢကတီၢ်ခဲအံၤ ခ့ယုၢ်သုးကျိၤအံၤန့ၣ် မ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 6 အစုဒုၣ်စုတီၤအဖီလာ် မ့ၢ်တ့ၢ်မ့ၢ်ဂ့ၤဝဲဒၣ်သုးကျိၤတဘိန့ၣ်လီၤ. အခီပညီန့ၣ် အဝဲန့ၣ်အီၤဒုးရှဲရှဲဖိလံမ့ၢ်နီၤ လၢတၢ်ဆဲးလီၤစုပနီၣ်န့ၣ် ဗိုလ်အ့ၣ်စ့ဝါ စစ်ကြောင်းမှူး Lion Battalion Commando ပှၤဆဲးလီၤန့ၣ် မ့ၢ်ဝဲဒၣ်သုးခိၣ် အဝဲအ့ၣ်စ့ဝါ သုးကျိၤခိၣ် အဝဲန့ၣ်မ့ၢ်ဝဲ Lion Battalion သုးကျိၤနီၤ အဝဲန့ၣ်မ့ၢ်ဝဲဒၣ်လၢသုးခိၣ်အ့ၣ်စ့ဝါ တၢ်ထုးထီၣ်ပာ်ဖျါထီၣ်က့ၤဝဲဒၣ်ဖဲ ယဆိကမိၣ်န့ၣ် ထုးထီၣ်ဝဲဒၣ်လံာ်တၢ်ပနီၣ်န့ၣ် အိၣ်ဝဲဒၣ်လၢလါ November 6 သီ လါ November 6 သီ 2023 အနံၣ်လံ. ဘၣ်ဆၣ်သနာ်က့ ဘိးဘၣ်ရၤလီၤက့ၤဝဲတနံၤညါအံၤမ့ၢ်နီၤ အဃိန့ၣ်တခါ ဒီးတၢ်ကစီၣ်လၢအဝဲဒၣ်ပက့ၤကွၢ်ကဒါက့ၤလၢ အဝဲဒၣ် ကီၢ်သူလ့ၤ army အဝဲပာ်ဖျါထီၣ်က့ၤဝဲတပၤအီၤဒုန့ၣ် အဝဲ တမ့ၢ်တၢ်လၢအသူၣ်က့သးကါလိာ်သးဘၣ်. ပမ့ၢ်က့ၤကွၢ်ကဒါကယီယီန့ၣ် မ့ၢ်ဒၣ်တၢ်တမံၤဃီလီၤ. ခီပညီဒီးတၢ်ကွဲးဒုးသ့ၣ်ညါနၢ်ပၢၢ်က့ၤကမျၢၢ်ခံခီခံကပၤလၢာ် ဒ်သိးလၢကမျၢၢ်ကသ့ၣ်ညါထွဲဝဲသုးကျိၤတဘိအံၤန့ၣ် အိၣ်ဆၢထၢၣ်လီၤတံၢ်လီၤဆဲးက့ၤဝဲဒၣ်ဖဲလဲၣ်တပၤလံန့ၣ်လီၤ. မ့မ့ၢ်လၢအဝဲကီၢ်သူလ့ၤ army အီၤဒုန့ၣ် အဝဲပာ်ဖျါထီၣ်ဝဲဒ်အံၤ, သနာ်က့န့ၣ် အဝဲကွဲးဝဲဒၣ်ဒ်လဲၣ်, ကီၢ်သူလ့ၤသုးမုၢ်ဒိၣ် လံာ်နီၣ်ဂံၢ် ကးတးဒး ပာ်ခး ပာ်ခး ဝး 3 ကး 42 ဝးဝး 5 အဝဲန့ၣ်အိၣ်ဝဲဒၣ်ဒီး ကီၢ်သူလ့ၤ army အ logo မ့ၢ်နီၤ, ကီၢ်သူလ့ၤ army အ logo သုးမုၢ်ဒိၣ်ဝဲၤလီၢ်ခိၣ်သ့ၣ်မုၢ်နံၤ အဝဲဒၣ် 12 သီ, sorry, 12 လါ 25 သီ 2023 ကီၢ်သူလ့ၤနီၤ ကွဲးလီၤဝဲဒၣ် တၢ်ဂ့ၢ်တၢ်ဘိးဘၣ်သ့ၣ်ညါက့ၤ ထံဖိကီၢ်ဖိကမျၢၢ်လၢအဘၣ်ဃးဒီး စီၤအဲၣ်စ့ဝါ ဒီးစီၤသီခါခံဂၤအဂ့ၢ်ဆူ ကညီထံဖိကီၢ်ဖိကမျၢၢ် ကီၢ်သူလ့ၤကီၢ်ချၢ ဟီၣ်ခိၣ်ချၢဒီဖျၢၣ်နီၤ ကွဲးဝဲဒ်န့ၣ်, ဒ်တၢ်ဂ့ၢ်တၢ်ကျိၤဖျါလၢထးအသိး စီၤအဲၣ်စ့ဝါဒီးစီၤသီခါခံဂၤအံၤ ဒ်အမ့ၢ်ကီၢ်သူလ့ၤသုးမုၢ်ဒိၣ် KTLA အပှၤမၤတၢ်ဖိအသိး လၢအတၢ်မၤအပူၤ ကညီထံဖိကီၢ်ဖိ ကီၢ်ပူၤကီၢ်ချၢ လၢဟီၣ်ခိၣ်ဒီဖျၢၣ် ပာ်ဂံၢ်ပာ်ဘါဒီး နာ်န့ၢ်အီၤလၢ အဝဲသ့ၣ် ကဂဲၤဆၢထၢၣ်ဒုးတၢ်လၢထံကီၢ်အပှၤကလုာ်အဂီၢ်နီၢ်နီၢ်အဃိ, ထံဖိကီၢ်ဖိကမျၢၢ်လၢဟီၣ်ခိၣ်ဒီဖျၢၣ်တဖၣ် ဆီၣ်ထွဲမၤစၢၤအဝဲသ့ၣ်လၢတၢ်ဖံးတၢ်မၤအပူၤန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ထံၣ်ဝဲလၢတၢ်ကရၢကရိအဂၤတဖၣ် မၤစၢၤဆီၣ်ထွဲအီၤသ့ဝဲ န့ၢ်ဝဲလၢလၢပှဲၤပှဲၤလၢအဝဲသ့ၣ်အဂီၢ်ဒီး တၢ်နာ်န့ၢ်တၢ်ပာ်ဂံၢ်ပာ်ဘါလၢထံဖိကီၢ်ဖိကမျၢၢ် လၢဟီၣ်ခိၣ်ဒီဖျၢၣ်ဒီးကီၢ်သူလ့ၤသုးမုၢ်ဒိၣ် KTLA အခိၣ်အနၢ် အတၢ်တီခိၣ်ရိၣ်မဲ တၢ်ဆီၣ်ထွဲမၤစၢၤအဝဲသ့ၣ်လၢၤဘၣ်အဃိဒီး ဃုထၢက့ၤဝဲတၢ်ကရၢကရိလၢအဂၤလံအဃိ, စးထီၣ် 12 လါ 25 သီ 2023 အနံၣ်, ပှၤခံဂၤအံၤ တမ့ၢ်လၢၤကီၢ်သူလ့ၤသုးမုၢ်ဒိၣ် KTLA အပှၤမၤတၢ်ဖိလၢၤဘၣ်န့ၣ်လီၤ. သနာ်က့ ပဟ့ၣ်ဂံၢ်ဘါစ့ၢ်ကီးအဝဲသ့ၣ်လၢ ဖဲအိၣ်တပူၤလၢ်လၢ် ကဆၢထၢၣ်ဝဲလၢအပှၤကလုာ်အဂီၢ်န့ၣ်လီၤ. မ့မ့ၢ်ပဝဲကီၢ်သူလ့ၤသုးမုၢ်ဒိၣ်အခိၣ်အနၢ် ကီၢ်သူလ့ၤသုးမုၢ်ဒိၣ်အသုးဖိသံၣ်ဖိလၢအအိၣ်လီၤတဲာ်တဖၣ် ပပာ်ဂံၢ်ပာ်ဘါဒၣ်ပထံဖိကီၢ်ဖိလၢလၢပှဲၤပှဲၤဒီး တၢ်ဆီၣ်ထွဲမၤစၢၤပှၤ အိၣ်လၢပလီၢ်ခံ ဟ့ၣ်ဂံၢ်ဟ့ၣ်ဘါပှၤတဖၣ်အဃိ, ပကတီဒီးပပှၤကလုာ် ပကလဲၤသကိးတၢ်ဒီးပပှၤကလုာ်တုၤလၢပတၢ်မၤနၢၤတစုန့ၣ်လီၤ. လၢတၢ်အံၤအဃိ ပဘိးဘၣ်သ့ၣ်က့ၤကညီဖိ, ပဘိးဘၣ်သ့ၣ်က့ၤကညီဖိ ထံဖိကီၢ်ဖိလၢဟီၣ်ခိၣ်ဒီဖျၢၣ်န့ၣ်လီၤ. မ်ပပှၤကလုာ်လၢအိၣ်လၢလီၢ်ကီၢ်, အိၣ်လၢလီၢ်ကီၢ် ထံအကီၢ်, မ်ပပှၤကလုာ်လၢအလီၢ်, ကွဲးလံာ်လီၤတဲာ်, ကွဲးလံာ်တဘၣ်, အလီၢ်ကီၢ်, အထံအကီၢ်, အတၢ်သဘျ့နီၢ်နီၢ်တဖၣ် ကမၤသကိး ဃူဃူဒူဒူ ကိးဂၤဆူၣ်ဆူၣ် တၢ်ဒုးန့ၢ်က့ၤသကိး ပကီၢ်သူလ့ၤ ပကီၢ်သဘျ့လၢ တအိၣ်ဒီးတၢ်အၢတၢ်သီတၢ်သံၣ်သူၣ်ဂီၤကျးတဘ့ၣ်န့ၣ် ကိးဂၤဒဲးတက့ၢ်. စဲးလီၤပၢဆှၢဝဲၤဒၢးခိၣ်ကျၢၢ် ကီၢ်သူလ့ၤသုးမုၢ်ဒိၣ် သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤ စီၤဒ့ဘ့ၣ်လီဒူမ့ၢ်နီၤ အိၣ်ဖဲအိၣ်မဟါပူၤလီၤ. သနာ်က့ အဝဲန့ၣ်အီၤဒ်လၢ KTLA တပၤအီၤဒ်န့ၣ် အဝဲကွဲးဖျါဝဲဒ်န့ၣ်မ့ၢ်နီၤ အဝဲန့ၣ်အီၤဒိးသန့ၤထီၣ်က့ၤသးလၢကမျၢၢ်သ့ၣ်တဖၣ်သုတၢ်ကွၢ်ထံတၢ်အိၣ်သးအဖီခိၣ်လီၤမ့ၢ်နီၤ. သနာ်က့တၢ်တခါအီၤဒ်န့ၣ် အဝဲဒိးသန့ၤထီၣ်သးလၢတၢ်ကရၢကရိသ့ၣ်တဖၣ်တၢ်ဖံးတၢ်မၤအဖီခိၣ်လီၤမ့ၢ်နီၤ. အဝဲယဲဒၣ်တၢ်ကရၢကရိန့ၣ် ဟဲစံယိယၤတဘျုးဖုညါ သနာ်က့ယတစ့ၣ်ဝံၤစါဝဲယဲ ယတစ့ၣ်ဝံၤစါတၢ်ကရၢကရိ ဘၣ်မနုၤဃိလဲၣ် အိၣ်လၢကီၢ်အမဲရကၤန့ၣ် ယကီၢ်ခိၣ်န့ၣ်မ့ၢ်ဒၣ် ကီၢ်အမဲရကၤကီၢ်ခိၣ်လီၤအဃိန့ၣ် ယကွၢ်တၢ်လၢတၢ်အိၣ်သးလီၤ. သနာ်က့လၢကမျၢၢ်တၢ်အိၣ်သးလၢထံလီၢ်ကီၢ်ပူၤ အဝဲဒၣ် တၢ်အိၣ်သးအီၤဒုဒီး လၢပပှၤကလုာ်လၢအဂဲၤဆၢထၢၣ်ဒီး ပဘၣ်ဆီၣ်ထွဲကိးဖုဒဲးလီၤမ့ၢ်နီၤ လၢအတၢ်ဂဲၤဆၢထၢၣ်ခးပယီၤ မ့မ့ၢ်လၢဆၢထၢၣ်အူအီၣ်ဒီး ဆၢထၢၣ်လံၣ်အီၣ်ကမျၢၢ်ဒီး ကြၢးလၢပဘၣ်ဒိသူၣ်ဒိသးအံၤမ့ၢ်တခါမ့ၢ်နီၤ တၢ်တခါန့ၣ် တမ့ၢ်လၢအိၣ်လၢတၢ်ကရၢကရိတဖုအဖီခိၣ်ဘၣ် အိၣ်လၢတၢ်ကရၢကရိလၢကညီဖီၣ်စုကရၢကရိ တဒူၣ်အံၤကိးဖုဒဲးဃၣ်ဃၣ်လီၤနီၤ. ပမ့ၢ်တဲတၢ်ကတိၤလၢအလၢာ်န့ၣ် တက့တခီတက့တခီဒီးမၤဝဲဒၣ်အိၣ် သနာ်က့ဒီး တၢ်အိၣ်သးဒီး တၢ်လၢအဂ့ၤကတၢၢ်န့ၣ် နမ့ၢ်က့ၤထံၣ်လၢမဲာ် ဒီးနမ့ၢ်က့ၤအိၣ်လၢဘၣ်ခီၣ်ထံးမး နကပလၢၢ်ဘၣ်လီၤမ့ၢ်နီၤ. ဒ်န့ၣ်မ့ၢ်နီၤ. အဃိသတးန့ၣ် အဂ့ၤလီၤ ဘၣ်မနုၤအဃိလဲၣ်အီၤဒ်န့ၣ် လၢ brother ဖါသီခါဒ်န့ၣ် အတၢ်ဂ့ၢ်တခါဒ်ဂ့ၤတမံၤယဲနီၤ အကစၢ်သးဆူၣ်ဝဲဒီးက့ၤဟူးဂဲၤဝဲလၢန့ၣ် ဂဲၤဆၢထၢၣ်ဒုးတၢ်ဒီးပဟ့ၣ်ဂံၢ်ဘါလီၤမ့ၢ်နီၤ တမ့ၢ်တၢ်လၢအကမၣ်ဘၣ်. သနာ်က့ပပှၤကလုာ်လၢအိၣ်လီၤတဲာ်လၢထံချၢကီၢ်ချၢခဲလၢာ်ဃၣ်ဃၣ်နာ်က့သ့ၣ်န့ၣ် တမ့ၢ်လၢအကွၢ်တၢ်လၢတၢ်ကရၢကရိသ့ၣ်တဖၣ်အဖီခိၣ်ဘၣ် ယနၢ်ပၢၢ်န့ၣ် ပှၤလၢအသူၣ်အသးလၢအမၤစၢၤတၢ်သ့ၣ်တဖၣ်လၢသူၣ်တုၤသးတုၤသ့ၣ်တဖၣ်န့ၣ် တမ့ၢ်အကွၢ်လၢတၢ်ကရၢကရိတဖုဒီးတဖုအဖီခိၣ်ဘၣ် ကွၢ်တၢ်လၢအပှၤကလုာ် အတၢ်ဂဲၤဆၢထၢၣ်အဖီခိၣ် သုးမုၢ်ဒိၣ်သ့ၣ်တဖၣ်အဖီခိၣ်ဒီး အသ့တၢ်ဆီၣ်ထွဲမၤစၢၤလီၤ ယနၢ်ပၢၢ်ဒ်န့ၣ်လီၤမ့ၢ်နီၤ. နမ့ၢ်ကွၢ်လၢတၢ်ကရၢကရိတဖုဒီးတဖုဒုဒီး တၢ်ကရၢကရိအိၣ်ဒီဒူၣ်ဒီးဝဲ မ့ၢ်ဧါ DKBA အိၣ် Peace Council အိၣ် အဝဲ BGF အိၣ် ဖိလံၤအိၣ် KNU ဖိလံၤအိၣ် KNLA ဖိလံၤအိၣ် KNDO ဖိလံၤအိၣ်နီၤ. အဝဲနမ့ၢ်ကွၢ်လၢတၢ်ကရၢကရိတဖုဒီးတဖုအတၢ်ဂဲၤဆၢထၢၣ်ဒီး တၢ်တကဲထီၣ်ပှဲၤဘၣ်မ့ၢ်နီၤ. အဃိတၢ်န့ၣ် တၢ်ထိၣ်ဟူးထိၣ်ဖိးသးန့ၣ် အစဲးခံဖးဒိၣ်လံမ့ၢ် လၢပပှၤကလုာ်ကညီဖိအကျါန့ၣ်မ့ၢ်နီၤ. အဝဲမုၢ်နံၤမုၢ်သီနၣ်ရံၣ်နၣ်ရံၣ်ထဲလၢန့ၣ် ပှၤဖးဒိၣ်လံ. အဃိန့ၣ် ပဘၣ်ကွၢ်က့ၤဝဲဒၣ်လၢပပှၤကလုာ်ဒီတကလုာ် ပှၤလၢဂဲၤဆၢထၢၣ်န့ၢ်ပှၤလၢပပှၤကလုာ်ဒီတကလုာ်အဂီၢ်သ့ၣ်တဖၣ် တၢ်ပၣ်ဃုာ်ပၣ်ဂီၢ် တၢ်ဟူးတၢ်ဂဲၤစၢၤသကိးလိာ်သးတဖၣ်န့ၣ် ပဘၣ်ဆီၣ်ထွဲန့ၣ်လီၤ. Okay ဒ်လဲၣ်ဒ်လဲၣ်အီၤဒုဒီး တၢ်ခဲလၢာ်အီၤန့ၣ် အိၣ်ဝဲဒၣ်လၢကမျၢၢ်ထံဖိကီၢ်ဖိအစုပူၤလီၤ. ပကွၢ်လၢလံာ်ခံဘ့ၣ်အတၢ်ဟးအီၤဒီး မ့ၢ်တၢ်လၢအဆှၢတဲာ်ဆၢဖျါဝဲလံမ့ၢ်နီၤ. ခီပညီန့ၣ် အဝဲ တကပၤဒီးတကပၤ အဝဲထုးဖျါထီၣ်အံၤဝဲရှဲရှဲလံမ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်လၢသုသံကွၢ်ယၤသ့ၣ်တဖၣ်ဒီး ခဲအံၤသုသ့ၣ်ညါဝဲတၢ်အဆၢလံမ့ၢ်နီၤ. သုးဝဲစ့ဝါဒီး အဝဲက့ၤအိၣ်ဝဲဒၣ်လၢသုးက့ဃုအတၢ်ပၢတၢ်ဆှၢဖီလာ်ဒီး အ follow က့ၤဝဲဒၣ်လၢ အဝဲ KNU KNLA အတၢ်သိၣ်တၢ်သီ တၢ်နဲၣ်လီၤစဲးလီၤဖီလာ်မ့ၢ်နီၤ. အဝဲကွဲးဖျါထီၣ်ဝဲဒ်န့ၣ်လံစ့ၢ်ကီး. အဝဲန့ၣ် မ့ၢ်ဒၣ်တၢ်ကစီၣ်တဟါညါလၢတဲပၠး တဂီၤညါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဂုၤအဂၤလီၤတိၢ်လီၤဆီဒီး အဒိၣ်အဂုၤအဂၤတအိၣ်ဘၣ်နီၤ. မ့ၢ်က့ၤကွၢ်ဒ်န့ၣ် တၢ်ခံခီခံပၤလၢတၢ်ထုးထီၣ်ပာ်ဖျါထီၣ်အီၤဒ်န့ၣ် အဝဲ ပကတဲလဲၣ် အဖီဒု အဖီအိၣ်တနီၤ တၢ်ကွဲးအဖီခိၣ်နီၤ. ပမ့ၢ်က့ၤကွၢ်လၢသုးကွဲၢ်စ့ဝါဒီး တမ့ၢ်လၢ သးကဆါဝဲဒၣ်အပှၤကလုာ်အဖီခိၣ်ဒ်န့ၣ်တမ့ၢ်ဘၣ်နီၤ. ခီမ့ၢ်လၢကသးဆါပှၤကလုာ်လၢ တပာ်လုၢ်ပာ်ပှ့ၤလၢပှၤကီၢ်ချၢမၤစၢၤတၢ်ဘၣ် ဒ်န့ၣ်ဘၣ်တမ့ၢ်ဘၣ်. သနာ်က့ပှၤလၢအမၤစၢၤတၢ်လၢအအါသ့ၣ်တဖၣ်န့ၣ် အတသီၣ်တသဲဘၣ် ယသ့ၣ်ညါမ့ၢ်နီၤ. ပှၤလၢအမၤစၢၤတၢ်လၢအအါသ့ၣ်တဖၣ်န့ၣ် အိၣ်လၢတၢ်ကစုဒုပူၤလီၤ. ပှၤလၢ အဲၣ်ဒိးလၢမံၤဟူသၣ်ဖျါသ့ၣ်တဖၣ်န့ၣ် အိၣ်ဒၣ်လၢဘ့ၣ်ခိၣ်လီၤမ့ၢ်နီၤ. တဲထဲန့ၣ်သုနၢ်ပၢၢ်သ့လီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တနီၤနီၤဒ်သူၣ်ဘၣ်ဒိသးဘၣ်ဒိကအိၣ်ဝဲစ့ၢ်ကီးမ့ၢ်နီၤ. အဲၣ်ဒိးဝဲဒၣ်လၢတၢ်ကရၢကရိတဖုဒီးတဖုအတၢ်ဂဲၤဆၢထၢၣ်သကိးတ့ၢ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ခဲလၢာ်န့ၣ် အဝဲ နကဘၣ်အိၣ်ဒီးတၢ်ဃူတၢ်ဖိးလီၤ. တၢ်ဃူတဖိးမ့ၢ်တအိၣ်ဘၣ်ဒီး တကဲထီၣ်ပှဲၤဘၣ် ယသ့ၣ်ညါန့ၣ်. Okay ဒ်လဲၣ်ဒ်လဲၣ်အီၤဒီး ဟးဂီၤလၢကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲ ပှၤအါဂၤန့ၣ်သံကွၢ်ယၤဒၣ်အီၤနီၤ, တၢ်ကစီၣ်န့ၣ် မ့ၢ်ဒ်လဲၣ်ဒ်လဲၣ် တၢ်ကစီၣ်တနီၤနီၤန့ၣ် ယကနုာ်လီၤဖးဒီး တၢ်ကစီၣ်လၢမ့ၢ် အတၢ်ဘၣ်ဘျုးဘၣ်ဖှိၣ်မ့ၢ်တအိၣ်လၢပကညီဖိအဂီၢ်ယံၤဘၣ်, ကဲထီၣ်ပကညီဖိ တၢ်ဆိကမိၣ်ဆိကမးအါထီၣ်, ကဲထီၣ်ပကညီဖိတၢ်ဒုးသူၣ်ဒုဒီသးဒုဒီမ့ၢ်အိၣ်န့ၣ် ယဲန့ၣ် ယတအဲၣ်ဒိးပာ်လီၤဘၣ်မ့ၢ်နီၤ, တဲလိၤလိၤန့ၣ်. သနာ်က့တၢ်ဂ့ၢ်တၢ်ကျိၤန့ၣ်အိၣ်ဒီဒူၣ်ညါနီၤ, တၢ်ကစီၣ်တနီၤန့ၣ် ယဖဲအိၣ်ဒီဒူၣ်ညါစ့ၢ်ကီးမ့ၢ်နီၤ. သနာ်က့တၢ်လၢအမ့ၢ်တဘၣ်ဘၣ်ဒီး ယနုာ်လီၤတဲတၢ်ဒူဒူလီၤ. သနာ်က့ဒီးယတဲဒူဒူနာ်က့သ့ၣ်ဂ့ၤန့ၣ် တၢ်လၢယဃိထံဒီးအခီၣ်ထံးဒီးတၢ်မၤဒီး အဝဲယတဲဖျါအီၤဘူးလီၤမ့ၢ်နီၤ. Okay ဒ်လဲၣ်လီၤ. မ့ၢ်လၢယတဲဆါတခီတၢၤဒၣ် ယတဲတခီတၢၤဒီး အဝဲန့ၣ်ဒီး ယတဆိကမိၣ်ဘၣ်ယဲန့ၣ်မ့ၢ်နီၤ. ဘၣ်မနုၤအဃိလဲၣ် လၢအပူၤကွံာ်န့ၣ် ခိၣ်နၢ်န့ၣ်ပတဲလီၤ, ကဒီးဘိကၠီနံၤဧါ, ဖိဖီဒိၣ်ဧါ ဘိမတၤလဲၣ် ပတဲလီၤ. တၢ်လၢပတဲတဖၣ်န့ၣ် ခီဖျိလၢအပူၤကွံာ်ပသ့ၣ်ညါထွဲ အဘၣ်ထွဲသးအိၣ်အဃိဒီးပတဲလိၤလိၤလီၤ. သနာ်က့ တၢ်လၢအမၤဝဲဂ့ၤဒီးဝဲစ့ၢ်ကီးလီၤ. ခိၣ်နၢ်လၢပှၤတဲဆၢအီၤ တတူၢ်လိာ်ဘၣ်ဂ့ၤလၢဝဲဒၣ်န့ၣ် ခိၣ်နၢ်လၢအတၢ်ထံၣ်ဖုၣ်လီၤမ့ၢ်နီၤ ပတဲတၢ်ကတိၤလၢဖုၣ်. ဒ်လဲၣ်ဒ်လဲၣ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ.